ကညီအလုၢ်အလၢ် စီၤဘးအူကၠံမၤပသ့ၣ်တၢ်ပၢၢ်ဆၢ အမိၢ်အပၢ်အစံးအအဲၣ်ယွၤလၢအကလးသ့ၣ်တဖၣ် ဟးမၤပျီအသးသမူဒၣ်လဲာ်အသွၣ်ခိၣ်အဂုၤတအိၣ် ပဟဲမၤဒီးမၤတူၢ်တၢ်မုၢ်နံၤဖိ အိၣ်ခံတၢ်ရ့ၣ်ပျဲၢ် 20 ဒီးလီၢ်ခိၣ် အဝဲန့ၣ်ပဟ့ၣ်တၢ်ပှ့ၤပျံၤပနဲယၤ အဝဲန့ၣ်ပှၤကညီအလုၢ်အလၢ်တၢ်ဆဲးတၢ်လၤ ကဲ တဂီၤညါအံၤန့ၣ် တၢ်ရဲၣ်တၢ်ကျဲၤန့ၣ် အိၣ်ဒံးလီၤ 2 နၣ်ရံၣ်ပျဲၢ်ပျဲၢ်ဖိန့ၣ်လီၤ. မၤတူၢ်တၢ်မံးနံး 23 ဂီၤတဂီၤ ပမ့ၢ်ကွၢ်က့ၤ လၢပသးသမူဖၢမုၢ် ပ FCM ခရံာ်တၢ်အိၣ်ဖှိၣ်ဟံၣ်ဖိဃီဖိယွၤအပှၤမၤသကိးတၢ် ဒီးသုးက့နွံဘ့ၣ်လၢာ်န့ၣ်အိၣ်ဖဲအံၤလီၤ. ဒီး ပစးထီၣ်တၢ်ရဲၣ်တၢ်ကျဲၤ ပကတဲလၢပစးထီၣ်မၤသကိး တၢ်လၢတၢ်သးခုကစီၣ်တၢ်ဖံးတၢ်မၤ မၤတူၢ်တၢ်မုၢ်နံၤန့ၣ် ပတမၤအီၤဘၣ်အီၤနီတဘျီဒံးဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး လၢတၢ်အိၣ်သးအကလုာ်ကလုာ် အါတက့ၢ်နံၣ်လၢအဂၤသ့ၣ်တဖၣ်န့ၣ် မၤတူၢ်တၢ်မုၢ်နံၤန့ၣ် အါတက့ၢ်ယလဲၤဒၣ်တၢ်လၢတၢ်လီၢ်အဂၤလီၤ. တနံၤညါအံၤ လၢပသုးက့ပူၤနာ်က့မၤပှၤဆဲးကျိးယၤ ယတဲတနံၤတဟါဘၣ် ယသးအိၣ်မၤယုာ်စၢၤစ့ၢ်ကီး ယဖိမုၣ်ဖိခွါ ယဟံၣ်ဖိဃီဖိ ယပှၤကလုာ်သ့ၣ်တဖၣ် လၢတနံၤအံၤလၢပတၢ်အိၣ်ဖှိၣ်အံၤအပူၤလီၤ. ဒီးလၢယဆိကမိၣ်ဃာ်ဒ်ဒီး ပနၢၤရ့ တဲလၢတၢ်အိၣ်ဖှိၣ်ဒီးပနၢၤရ့ မ့ၢ်တဲလၢနီၢ်ခိဒီးပဒိၣ် မ်လၢမ့ၢ်တၢ်ပှၤအိၣ်လီၤခံကလးယဲၢ်ဒီးစံးဒၣ်လၢခိၣ်နၢ်လီၤ. မ့ၢ်တဲလၢပဒိၣ်တၢ်လၢပဒိၣ်သးမ့ၢ်တက့ၢ်အကးဘီ တၢ်မ့ၢ်တဲလၢပယီၤပဒိၣ်န့ၣ် ပနီၢ်ဖိလၢပယီၤပဒိၣ် တုၤမ့ၢ်ပတဲလၢပဒိၣ်န့ၣ် အိၣ်ဒီးဟးမၤနးမၤဖှီၣ် ဟးမၤကီမၤခဲတၢ် အဃိန့ၣ် ပခိၣ်ပနၢ်ဂၤယဲၢ်ကိးဒၣ်လၢခိၣ်နၢ်လီၤ. ယတကိးလၢပဒိၣ်အဃိ သုကဆိကမိၣ်လီၤလၢတၢ်ကမၤနးမၤဖှီၣ်သု မၤဒီးပနၢၤရ့ ပဒီပုၢ်ဝဲၢ်ကၠိစံ ပကိးညီညီကၠိစံ တၢ်လၢညါဒီးတၢ်ပမၤတၢ်တခါဃီန့ၣ်လီၤ. အဝဲန့ၣ်လၢ New Zealand ခဲအံၤတၢ်ဝဲကဲပဒိၣ်ယံလီၤ. ဒီး အဝဲကဲပဒိၣ်ဝဲယံ ဒီးပဒီပုၢ်ဝဲၢ်သရၣ်ဝဲၢ်ကိ သရၣ်ဝဲၢ်ကိ အခီပညီန့ၣ် ယကဖၢနုာ်လၢမၤတူၢ်တၢ်စရီပူၤအီၤ ပှၤဟဲက့ၤစးထီၣ်တၢ်အဆိကတၢၢ်န့ၣ်အီၤ ဒီးပနၢၤရ့အဝဲရ့ၣ်ခွဲးဝဲ အဝဲအတၢ်ကမၣ်နကီၢ်ဝဲ ခဲအံၤဒီးဝဲဒၣ်လၢဟးမၤဖးထီလိာ် အဝဲန့ၣ်ဖၢနုာ်လၢမၤတူၢ်တၢ်စရီပူၤဘၣ်လံ. အဝဲန့ၣ် ပထံပဒိၣ်ကျဲးစ့ အဝဲန့ၣ်ပဒီကလုာ်ကဝဲဆိကွံာ် ပှၤခိၣ်ပှၤနၢ်ဖးဒိၣ်တဂၤ အဝဲန့ၣ်လၢခံန့ၣ် ဖိလံၤန့ၣ်တဲလီၤခိၣ်နၢ်တုၤလီၤ ကဲလီၤတၢ်မနုၤန့ၣ် မဟးဂီၤလၢၤတဂ့ၤ အဝဲပမၤဟးဂီၤပတၢ်အၢၣ်လီၤန့ၣ် ပမၤဟးဂီၤပပှၤကလုာ်လီၤ. တၢ်အၢၣ်လီၤတုၤမ့ၢ်နအၢၣ်လီၤလီၤန့ၣ် မၤတီနကလုာ် လံာ်စီဆှံစံးဝဲ အဝဲန့ၣ်ပထံပဒိၣ်ကျဲးစ့တဂၤ သိၣ်လီၤဖိသိၣ်လီၤလံၤ တဲလီၤကျိာ်ပစုအၢၣ်လီၤမနုၤန့ၣ် မၤဟးဂီၤလၢနီတဘျီလၢၤတဂ့ၤ. အဝဲတၢ်မၤတံာ်တာ်ပတၢ်ရဲၣ်တၢ်ကျဲၤ ပပာ်ဂံၢ်ပာ်ဘါပာ်ကဖၢလၢပခိၣ်ပနၢ် တုၤမ့ၢ်လၢပမုၢ်လၢ်လၢမုၢ်တတုၤလီၤန့ၣ် အဝဲန့ၣ်မ့ၢ်တၢ်မၤဟးဂီၤပတၢ်ရဲၣ်တၢ်ကျဲၤလီၤ. အဃိဒီးတဂီၤညါတကလုာ်တၢ်ကတိၤစံးဘျုးယဲၢ်ဒီးတဲဖျါဒ်န့ၣ်လီၤ. ဘၣ်မနုၤအဃိသတးဒီး ပပာ်လုၢ်ပာ်ပှ့ၤပခိၣ်ပနၢ်သ့ၣ်တဖၣ် အတၢ်ကတိၤ, ပပာ်လုၢ်ပာ်ပှ့ၤပခိၣ်ပနၢ် လၢဟ့ၣ်လီၤကွံာ်အသးသမူ အဃိန့ၣ်ဒီး ပမ့ၢ်တမၤတီပတၢ်အၢၣ်လီၤန့ၣ် အဝဲန့ၣ်ပမၤဟးဂီၤ ပပှၤကလုာ်လီၤန့ၣ်ဒီးတၢ်လၢအဆိၣ်ဂ့ၤတဆံးလီၤ. ကဲဒ်န့ၣ်အသိးစ့ၢ်ကီး တဂီၤညါအံၤတၢ်ရဲၣ်တၢ်ကျဲၤကကဲထီၣ်ဝဲအဂီၢ် ပနီၣ်ရံၣ်စ့ၢ်ကီးကျဲးစၢးဝဲ အဝဲဒၣ်စ့ၢ်ကီး ဒုးနၢ်ဟူန့ၢ်ပှၤပခိၣ်ပနၢ်သ့ၣ်တဖၣ် လၢတဂီၤညါအံၤပထံၣ်ဘၣ်အီၤ သုမ့ၢ်ထံၣ်ခိၣ်နၢ်သ့ၣ်တဖၣ် မ့မ့ၢ်ပယီၤ သုးမီၤစိရိၤအခိၣ်အနၢ်န့ၣ် တၢ်လီၢ်ကါအံၤတဟဲဘၣ်. သုပတီၢ်ပပတီၢ်, နပတီၢ်ယပတီၢ် အဝဲန့ၣ်ခိၣ်နၢ်အပတီၢ်အဝဲအံၤန့ၣ် တဟဲနီတဂၤဘၣ်. အဝဲသ့ၣ်မ့ၢ်ဟးန့ၣ် အလိၤယိၤယ့ကါန့ၣ်ကဘၣ်မ့ၢ်အခုလက်ရှိ နာ်က့ဒီးပှၤလၢအလိၤယိၤယ့အိၣ်န့ၣ် မ့ၢ်ဒၣ်ပှၤလၢအတတီတလိၤအဃိလီၤ. ဝဲပခိၣ်ပနၢ်သ့ၣ်တဖၣ် ယဟဲဒၣ်တၢ်က့ၤဒၣ်တၢ် အလိၤယိၤယ့တဘၣ်နီတဂၤ ပအဲၣ်ဒိးတဲလၢအဒုၣ်အဒါတအိၣ်အဃိန့ၣ်ဒီး တလိၤအလိၤယိၤယ့ဘၣ်န့ၣ်လီၤ. အဃိတဂီၤညါအံၤန့ၣ် အဝဲသ့ၣ်တဖၣ်န့ၣ် ပှၤကပာ်ကွံာ်အလီၢ်အလၤခဲလၢာ် လၢတၢ်အဲၣ်ဘၣ်ပဝဲသ့ၣ်တဖၣ်အပူၤဒီးဟဲဝဲဒၣ်, အဃိဒီးပစံးဘျုးဘၣ်က့ၤ ပတရ့ ဒ်န့ၣ်အသိး ပခိၣ်ပနၢ်လၢရဲၣ်ကျဲၤတၢ် ဒီးဒ်န့ၣ်အသိးပခိၣ်ပနၢ်လၢဟဲတုၤအိၣ်ပှၤကိးဂၤ တဂၤဒီးတဂၤလၢပတတဲလၢၤဘၣ်, ပလၢဒီးပတဲဖံယိၤ, ဒီပုၢ်ဝဲၢ်, လၢညါပကိးလၢသရၣ်အဲၣ်ထူ, အဝဲကဲကဲဒီးပဒိၣ်အဲၣ်ထူ, အဝဲမၤဖုးလီၤက့ၤပဒိၣ်, လၢညါန့ၣ် ကကွဲစၢၤလံာ်စီဆှံ ပှၤသိၣ်လိတၢ်လၢလံာ်စီဆှံ ကွဲစၢၤ, သရၣ်ဖးဒိၣ်, အဝဲတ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 ဲပှၤကလုာ်အဂ့ၤလၢပဟဲစံၣ်ဝဲဒ်န့ၣ် အဝဲနမ့ၢ်အဲၣ်နပှၤကလုာ် နဘၣ်အိၣ်လၢနပှၤကလုာ်ကျါလီၤ, နအိၣ်လၢပယီၤအကျါဒံးဘၣ်. အဝဲဒၣ်တဂီၤညါစ့ၢ်ကီး ဒီပုၢ်ဝဲၢ်သရၣ်အဲၣ်ထူ, ယဆိကမိၣ်မၤခါကဲကျိာ်ကီးယၤ, အဝဲတဲမ့ၢ်သးဘၣ်ဟဲမံဧါ, ယတဲဒီးဒိခါသဲး နမံမံသ့န့ၣ် နမံနၤလံဒီလါဒီနံၤန့ၣ်န့ၣ်လီၤ. မ်လၢဒိခါသဲးအီၤဒီးစူးပာ်တအိၣ်ဘၣ်န့ၣ် ဒီးအိၣ်လီၤသွဲ, ဒီးအဝဲန့ၣ်ဘၣ်က့ၤယၤ, အီၤန့ၣ်ပမ့ၢ်တၢ်ဒီတံၤဒီသကိးလီၤ. ဘၣ်ဆၣ်ဒီးတနံၤအံၤလၢပမဲာ်ညါဒ်ဒီး မ့ၢ်ဝဲဒၣ်ပခိၣ်ပနၢ်, ပပှၤကလုာ်ခိၣ်နၢ်, ဒ်န့ၣ်အသိးပဖံယိၤစ့ၢ်ကီးလၢပဒဲကဝီၤပူၤ, ဒီးအဝဲန့ၣ်ပှၤကိးလၢဖံယိၤဒီးတအဲၣ်ဒိးဝဲဘၣ်, ပှၤဘၣ်ကိးဒီးလၢကၠီယိၤဝဲဒီး မ့မ့ၢ်လၢပယီၤသုးသ့ၣ်တဖၣ်န့ၣ် အကိးလၢအဘါအဘါန့ၣ်မ့ၢ်ဒၣ် ဘိၣ်သ့ၣ်တၢ်ဖိအိၣ်ဒီးစံဃီၣ်ဒ်န့ၣ်, အဝဲန့ၣ်ဘၣ်ကိးလၢအဘါ, အဝဲန့ၣ်ပှၤမၤထီတၢ်ပဒိၣ် အဝဲန့ၣ်ကမၤဖုးလီၤကဒါက့ၤဝဲဒၣ်, အဝဲဘၣ်ကိးလၢတၢ်လၢဖံယိၤန့ၣ် အသူၣ်အသ့ၣ်အိၣ်ဒိၣ်မး, တၢ်လၢဖံန့ၣ် ဟဲအိၣ်ဒၣ်လၢပှၤအသူၣ်အသ့ၣ်မး, လၢမၤလၢကၠီယိၤလီၤစ့ၢ်ကီး, အဝဲန့ၣ်ပအဲၣ်ဒိးတဲစ့ၢ်ကီး ပပာ်လုၢ်ပာ်ပှ့ၤစ့ၢ်ကီး ပဒဲကဝီၤပှၤဘၣ်နၤ, ဖံယိၤလၢဟဲ ရ့လိာ်မုာ်လိာ်ဒီးပှၤ, ဒ်န့ၣ်အသိးလၢအံၤ ပနီၢ်ကလီၤဝါ, အဝဲဖဲအံၤလၢတၢ်မ့ၢ်တၢ်ဖံးဖိဃီဖိန့ၣ်, တၢ်တက့ၢ်န့ၣ် ပမ့ၢ်ကွၢ်ကလၢပပှၤကလုာ်တၢ်ဖံးတၢ်မၤ, မ့ၢ်ခိၣ်နၢ်ဖးဒိၣ်တဂၤလီၤ, အနီၢ်န့ၣ် အဝဲမ့ၢ်ဟးန့ၣ် ပဘၣ်ဟးကဲဒၣ်လၢက့ၤ, မ့ၢ်တၢ်ကဲန့ၣ် ဘၣ်ဆၣ်သနာ်က့ဒီး တၢ်လၢပဝဲပပှၤကညီန့ၣ် ဒီးပပာ်လီၤပသးထဲသိးသိး, ပတပာ်ဒိၣ်ပာ်ထီ, ဒီးပာ်လီၤဆီပသးဘၣ်. အဃိဒီးပစံးဘျုးဘၣ်က့ၤခိၣ်နၢ်ခဲလၢာ်လီၤ. ပဖုသရၣ်ဒိၣ်ခံဂၤစ့ၢ်ကီး, ဒီးညါအံၤမ့ၢ်တၢ်ညၣ်ဝဲကထီၣ်ဂၤတညါဘၣ်, တၢ်တၢ်ဆါအံၤဒီးယံာ်လီၤ, တၢ်တက့ၢ်န့ၣ် မၤထူရၤလီၤ, မၤထူရၤသးအိၣ်လီၤ, မၤထူရၤသးအိၣ်အဃိန့ၣ် တမံၤဘၣ်. အဃိဒီးပနၢ်ဝဲ သရၣ်ကံပစံ, ဖိပလံၤ လၢမၤသကိးတၢ်လၢတဂီၤညါအံၤ, အဝဲက့ၤဃ့ၢ်လီၤခူသူၣ်လၢတၢ်ဖီလာ်လၢန့ၣ်ဘိးဟး, အံၤဒီးတဘၣ်မၤဟးဂီၤဂီၤဆ့ၣ်နီၤလံ အဝဲကဟဲလူၤတၢ်, တဲလၢမ့ၢ်လူၤနာ်က့ယီၤလီၤ, အဝဲကက့ၤလီၤဒိတၢ်လီၤ, ဒိန့ၣ်ဟးဆှဲးလီၤတၢ်စရံ ဘျီကီၢ်ရၤဝဲဒၣ်က့ၤတမံၤ, ကဲဒ်လဲၣ်ဒ်လဲၣ်, ပစံးဘျုးဘၣ်က့ၤခိၣ်နၢ်ကိးဂၤကိးဂၤလီၤ. တဂၤလၢသနၢၣ်ဒီးပတံဒါ, ပသုးခိၣ်တံဒါ, ပကိးလၢတံဒါလီၤ, အဝဲမ့ၢ်အသုးခိၣ်မုၢ်နီၢ်မတၤလၢတၢ်ပနၢၣ်န့ၣ်, ဘၣ်က့ၤဒီးပတံဒါထီဘိလၢကိးဂၤဒဲးလီၤန့ၣ်လီၤ. လၢတဂီၤညါအံၤစ့ၢ်ကီး, မ့ၢ်လၢအပူၤဖဲအံၤန့ၣ် ခိၣ်နၢ်အိၣ်ဃီ, နာ်က့န့ၣ် ပရ့လိာ်ဒၣ်ပသးဒ် ဖိဃီဖိတံၤဖိသကိးဖိအသိး, တဂီၤစ့ၢ်ကီး ပဖိခွါစီၤတံၤကရူၢ်ဖိသ့ၣ်တဖၣ် လၢကၠိန့ၣ်တၢ်ရဲၣ်တၢ်ကျဲၤအိၣ်, နာ်က့ပတဲလၢဟဲက့ၤလံတနီၤ, အိၣ်မူအိၣ်ဒါလၢတရၢဒီးအိၣ်, ဟဲက့ၤဝဲဒၣ်ဃူဃူဖိးဖိးလီၤ. ဖိလံၤသူၣ်ဘီၣ်သးစၢ်သ့ၣ်တဖၣ်, ဒီးဖိမုၣ်ဖိခွါလၢဟဲအံၤထီၣ်ဒၣ်သူၣ်အိၣ်သးဆၢကိးဒံးအနီၢ်ဂၤဒဲး, တၢ်သးဝံၣ်တဂီၤညါအံၤန့ၣ် မုာ်ဒိၣ်မးဂ့ၤဒိၣ်မး, ဒီးကဲထီၣ်တၢ်စံၣ်တဲၤတဲလီၤဖးဒိၣ်တယုၢ်စ့ၢ်ကီး, အဃိဒီးပစံးဘျုးသု ယွၤအပှၤဂီၢ်မုၢ်ခဲလၢာ်, ဒီးခံဆ့ၣ်နီၤလၢအလီၤဟိသ့ၣ်တဖၣ်စ့ၢ်ကီး ပစံးဘျုးအီၤလီၤ. စံးဘျုးန့ၣ်ကပှဲၤက့ၤဝဲ, စံးဘျုးက့ၤယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးလီၤဆီဒၣ်တၢ်, လၢတၢ်ဘိးဘၣ်သ့ၣ်ညါတခါ တဂီၤအံၤန့ၣ် မ့ၢ်ဝဲဒၣ်မၤထူရၤမုၢ်နံၤ, လီၤဒီးမဟါပနၢၤရၤတဲဒၣ် ပဘၣ်ဒုၣ်တၢ်အီၣ်တုၤလၢ 12 နၣ်ရံၣ်, နဒုၣ်တၢ်အီၣ်ဒ်အစံးဘၣ်ယၤ, တၢ်ဒုၣ်တၢ်အီၣ်ဒ်တၢ်ကမူဟးထီၣ်ပှၤဘၣ်ဝံၤယဲက့ၤသ့ၣ်, အဝဲဒီးပှၤလၢအဒုၣ်ဖိဒီးဒုၣ်, ပှၤလၢအတဒုၣ်ဖိဒီးတဒုၣ်, နာ်က့ဒီးသးလၢဃၢက့ၤအီၤလၢမၤထူရၤအမုၢ်တနံၤဒီးပာ်အီၤကျဲမုၢ်ဆှု အဃိန့ၣ်ဒီး ဖုဘီကံ ဒ်သိးပှၤထံထၣ်စွ့ ပှၤမံၤပှၤကၠိဘီ အသိးန့ၣ်ဒီး တဂီၤညါအံၤလၢမၤထူရၤမုၢ်နံၤအတၢ်ရဲၣ်တၢ်ကျဲၤ, သုဟဲလံ ဘၣ်သ့ၣ်သ့ၣ် မ့ၣ်အူတခုၣ် ဖးဆါခုတခုၣ်ဘၣ်နီၤ, ဒီးခုတခုၣ်ဝဲန့ၣ် ပတမၤခုၣ်အီၤအဃိလီၤန့ၣ်ဒီး ပမ့ၢ်မၤခုၣ်အီၤလီၤ ဖိပလံၤဂၤတကွၢ်ဘၣ်ပမဲာ်တုၤလၢကတၢၢ်ဘၣ်. အဃိန့ၣ် ပမၤခုၣ်ဃာ်အီၤဝံၤလံ. အဃိတဂီၤညါအံၤလၢတၢ်တူၢ်လိာ်က့ၤ ယွၤအပှၤဂီၢ်မုၢ် ပပှၤကလုာ်သ့ၣ်တဖၣ်ဒ်ဒီး ပဖုပှၤအိၣ်ယုၢ်ဒံးအမ့ၢ်ပှၤထံထၣ်ဆွ့အသိးဒီး ပကတဲာ်ကတီၤနသုပှၤထံထၣ်ဆွ့အတၢ်အီၣ် တၢ်လၢပှၤတၢ်လီၢ်တတီၤန့ၣ် အတၢ်အီၣ်အိၣ်တခါ, တၢ်လီၢ်တတီၤန့ၣ် အတၢ်အီၣ်အိၣ်တခါ, ကယၤန့ၣ် အတၢ်အိၣ်လၢခီၣ်ယံၤ, အဝဲန့ၣ်လၢပဖုယိၤကဲ မ့မ့ၢ်လၢပှၤရခၢၣ်ဖိန့ၣ် တဲဒၣ်မိၢ်ဟ့ၣ်ဂၤမိၢ်တံၢ်, မ့မ့ၢ်ပှၤထံထၣ်ဆွ့အတၢ်အီၣ် အမံၤအိၣ်လၢဖျဲၣ်ခါလၢပတတဲတၢ်ဒုးတကဲအီၤဘၣ် တကဲဒီးဝံၤလီၤ, အဝဲဒၣ်တၢ်တူၢ်လိာ်မုာ်နီၤ လၢအပှၤဂီၢ်မုၢ်ဝဲန့ၣ်အိၣ်စ့ၢ်ကီးလီၤ. အဃိဒီးပှၤလၢဟဲအမၤယူၤစၢၤပှၤ ပဖိခွါ ဖိခွါဖိလီၤစၢ်တၢ် သရၣ်သရၣ်မုၣ် ဖိမုၣ်ဂ့ၤခဲလၢာ် မိၢ်မိၢ်ပၢ်ပၢ်သ့ၣ်တဖၣ် ဒီးဖိခွါဖိဒူၣ်ဖိထၢဖိသူၣ်ဘီၣ်သးစၢ်ကိးဂၤဒဲး လၢတၢ်တူၢ်လိာ်မုာ်အီၤတၢ်မၤသကိးအိၣ် ထံထၣ်ဆွ့အတၢ်အီၣ် ဖုဘၣ်အူကၠံအတၢ်အီၣ်ကသ့ အဝဲဒၣ်သုကတူၢ်လိာ်မုာ်ဘၣ်စ့ၢ်ကီး ပှၤမ့ၢ်ဟ့ၣ်သုမးနီၤ ပှၤမ့ၢ်တဟ့ၣ်သုအီၤဒီးတဘၣ်က့ၤဃ့လၢအန့ၣ် အဃိသတးဒီး ယဆိကမိၣ်မး ပကမၤဃာ်အီၤပှၤဂၤတကထိစၢ်ညါ ဒီးတဘၣ်ညါ 20 ဒီးလီၤလီၤလီၤန့ၣ် ပာ်ဃာ်လၢ 20 ဒီးလိၣ်ဘၣ်လီၤ. မ့ၢ်က့ၤလၢခံဒီးသ့မး ကဲ ဒ်န့ၣ်အသိးစ့ၢ်ကီး ပစံးဘျုးဘၣ်က့ၤ ပှၤကလုာ်လီၤ. တဂီၤညါအံၤန့ၣ် ယအဲၣ်ဒိးတဲန့ၣ် တၢ်လၢမၤထူရၤန့ၣ် ပှၤတကလုာ်အပူၤန့ၣ်အိၣ်တဂၤလီၤ. တအိၣ်ဒီဒူၣ်ဘၣ်. တၢ်ကရၢကရိတဖုအပူၤန့ၣ် မၤထူရၤစ့ၢ်ကီးအိၣ်ထီၣ်တဂၤလီၤ. တၢ်လၢ ပကဒုးအိၣ်ထီၣ်ဒီးပာ်ဂၢၢ်ပာ်ကျၢၤတခါန့ၣ် ပဘၣ်ကွၢ်အီၤအဖဲဖဲ ကွၢ်လၢကျဲကိးပူၤဒဲး. အဃိန့ၣ် ပဖုဘၣ်အူကၠံ အဝဲန့ၣ်မၤထူရၤတ့ၢ်နီၣ်လီၤတံၢ် သုမ့ၢ်အဲၣ်ဒိးသ့ၣ်ညါဒီးဃုသ့ၣ်ညါအါထီၣ် ပမ့ၢ်တဲလီၤကထီ, အဝဲန့ၣ်ဖုဘၣ်အူကၠံန့ၣ် မၤထူရၤလီၤတံၢ်လီၤဆဲး အဃိဒီးတၢ်ပာ်ပနီၣ်လၢမၤထူရၤန့ၣ် အကမၣ်တအိၣ်နီတဘျီဘၣ်လီၤ. နီတဘျီဘၣ်စ့ၢ်ကီးလီၤ. ဘၣ်မနုၤအဃိသတးလၢပကတဲလၢမၤထူရၤန့ၣ် ကဘၣ်အိၣ်တဂၤလီၤတံၢ်န့ၣ် လၢပဝဲပှၤခရံာ်ဖိ ပှၤကဲထီၣ်မၤထူရၤတၢ်ပာ်ပနီၣ်ဒ်မ့ၢ်မၤထူရၤန့ၣ် မ့ၢ်ဝဲဒၣ်စီၤစတ့ဖၣ် လၢပဝဲပှၤကညီကလုာ်အီၤဒ်ဒီး ကမ့ၢ်ဝဲဒၣ် ပဖုဘၣ်အူကၠံ လၢတဂီၤညါအံၤန့ၣ် လၢပသ့ၣ်နီၣ်အီၤ အဃိဒီးပတမၤမုာ်မၤပျီၣ်ပသးဘၣ်. ဘၣ်အူကၠံအဂ့ၢ်န့ၣ် ပသ့ၣ်ညါလၢသုသ့ၣ်ညါလီၤ. အဝဲမ့ၢ်ပှၤဒ်လဲၣ် ပှၤကညီန့ၣ်တၢလၢတၢ်ကိးမံၤလီၤ. ဖုဘၣ်အူကၠံလဲၤမၤလိတၢ် ပှၤမၤလိတၢ်ဖိလၢထံကီၢ် ထံဒိၣ်ကီၢ်လဲၢ်ခဲလၢာ်အကျါ အဝဲမၤန့ၢ်တၢ အဖိအလံၤလၢခဲကနံၣ်နာ်က့န့ၣ်တၢခဲလၢာ်လီၤ. အံၣ်လီၤတိလီၤအသးအီၤတၢ, ပာ်တ့ၢ်ပာ်ကမၣ်လီၤအသးအီၤတၢ, ဆိၣ်လီၤအသးအီၤတၢ, ဃုလိာ်န့ၢ်အတၢ်ကမၣ်အီၤတၢ, အဃိန့ၣ်ပှၤကညီန့ၣ်တၢထီဘိလီၤ. အဃိန့ၣ်ပတၢတခါဒ်တဘၣ်ဘၣ်န့ၣ် မ့မ့ၢ်လၢဖုဘၣ်အူကၠံအတၢတခါဒ်ဘၣ်ဝဲဒၣ်လီၤတံၢ်လီၤဆဲး, အဃိဒီး မ်ဖုဘၣ်အူကၠံ အသးခံစးကလီၤဘၣ် လၢပဝဲဒၣ်သ့ၣ်တဖၣ်အလိၣ်ဒ်ဒီး မ့ၢ်တၢ်လၢ ပလိၣ်ဘၣ်ဒီးပအဲၣ်ဒိးဒိးန့ၢ်ဘၣ်စ့ၢ်ကီးလီၤ. ယွၤကဆိၣ်ဂ့ၤပပှၤကလုာ်, ဒီးယွၤကဆိၣ်ဂ့ၤပခိၣ်ပနၢ် လၢတနံၤအံၤတနံၤတကတီၢ်အံၤ, ဒီးဆူညါ တုၤတၢ်လၢတၢ်ပှဲၤန့ၣ်ဒီး မ့ၢ်တၢ်စံးဘျုး ဒီးဆၢဂ့ၤဘၣ်က့ၤ ပှၤကိးဂၤကိးဂၤဒီး မၤလၤကပီၤဘၣ်က့ၤစ့ၢ်ကီး ပကညီမၤထူရၤအမုၢ်တနံၤအံၤန့ၣ်လီၤ. မ့မ့ၢ်လၢပှၤဂီၢ်မုၢ်ဂီၢ်လံဒီး ယဲဒ်ပကတဲတၢ်ဘၣ်သိးလီၤ. လၢပခိၣ်ပနၢ်သရၣ်သမါ ဒ်ဒီးအဝဲသ့ၣ်တဖၣ်ဟဲတၢ်လီၢ်အံၤဒ်ဒီး တၢ်တူၢ်လိာ်မ့ၢ်အိၣ်စ့ၢ်ကီးလီၤ. နီၢ်နီၢ်ညါအဝဲသ့ၣ်တဖၣ်ဘၣ်တံာ်တာ်အီၤလီၤ. တၢ်ခိၣ်နၢ် မ့ၢ်မ့ၢ်အဖိန့ၣ်ပဘၣ်အီၤ, နာ်က့ပကအီၣ်သကိးန့ၣ်လီၤ. အဃိဒီးတဂီၤညါအံၤမ့ၢ်ဒၣ်တၢ်စံးဘျုး ဒီးတၢ်ဘိးဘၣ်သ့ၣ်ညါက့ၤလၢခံကတၢၢ်န့ၣ်လီၤ. တၢ်ရဲၣ်တၢ်ကျဲၤန့ၣ်အိၣ်ဒံးလၢတကမဲာ်ဖိလီၤ. တအိၣ်ဒံးအါလၢၤဘၣ်အဃိဒီး ပကမၤလၤကပီၤအီၤတုၤလၢ အဝဲတစုန့ၣ်ဒီးမ့ၢ်တၢ်စံးဘျုးဒီးဒုးသ့ၣ်ညါဘၣ်ထီၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤကိးဂၤ